Hello ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါမးရှးထီၣ်ဝဲဒၣ် 11 သီနီၤ, 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီး ယၤမူမူပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါတၢ်ကစီၣ်န့ၣ် ပကတဲဘၣ်ဃးဝဲဒၣ်နီၤ တရူးကီၢ်အစိကမီၤဒိၣ်ထီၣ်အဂ့ၢ်နီၤ. တရူးကီၢ်အစိကမီၤဒိၣ်ထီၣ်န့ၣ် မ့ၢ်တၢ်လီၤပျံၤဝဲဒၣ်လၢနီၤ အဝဲန့ၣ်ဟီၣ်ခိၣ်ချၢနီၤ ထံကီၢ်အဂၤသ့ၣ်တဖၣ်အဂီၢ်ဧါနီၤ. ပကကွၢ်စးကွၢ်နီၤ တၢ်ကစီၣ်သ့ၣ်တဖၣ်လၢအဘၣ်ဃးဝဲဒၣ်လၢတရူးကီၢ်အစိကမီၤဒိၣ်ထီၣ်အဂ့ၢ် ဒီးလၢအပူၤကွံာ်တနွံအပူၤဒၣ်ဝဲန့ၣ်နီၤ ယဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဘၣ်ဃးလၢနီၤ တရူးအဝဲန့ၣ်မၤဒိၣ်ထီၣ်ဝဲဒၣ်နီၤ အဝဲအထံသုးနီၤ အ navy ဒၣ်ဝဲအဂံၢ်အဘါနီၤ ဒီးအဝဲသ့ၣ်အကဘီနီၤ လၢအမ့ၢ်ဝဲဒၣ်နီၤ ထံသုးကဘီဒၣ်ဝဲသ့ၣ်န့ၣ်နီၤ အိၣ်ဝဲဒၣ်အဘ့ၣ်နီၤ 355 ဘ့ၣ် အိၣ်အါဒိၣ်န့ၢ်ဒံးကီၢ်အမဲရကၤတၢ်ဒ်နီၤ ဒီးအဝဲသ့ၣ်ပညိၣ်ဝဲဒၣ်လၢနီၤ ဆူမဲာ်ညါတုၤဝဲဒၣ်လၢ 2030 န့ၣ်နီၤ အဝဲသ့ၣ်န့ၣ် ကဒုးကဲထီၣ်ဝဲဒၣ်နီၤ ကဒုးကဲထီၣ်ဝဲဒၣ်အဝဲသ့ၣ် အထံသုးန့ၣ်လၢဟီၣ်ခိၣ်ချၢနီၤ ထံသုးလၢအဂံၢ်ဆူၣ်ကတၢၢ် ဒီးတနံၤညါအံၤန့ၣ်နီၤ တၢ်ကစီၣ်လၢယကဟ့ၣ်ခီဟ့ၣ်နီၤတဖၣ်န့ၣ် ဘၣ်ဃးဝဲဒၣ်လၢတရူးကီၢ်အစိကမီၤဒိၣ်ထီၣ်အဂ့ၢ်နီၤ အဝဲအံၤန့ၣ်မ့ၢ်ဒၣ် China နီၤ တရူးကီၢ် ဒီး China တရူးကီၢ်ဝဲအံၤန့ၣ် လၢအပူၤကွံာ်အနံၣ်နီၤ ပကတဲပၣ်မး 70 80 ထဲန့ၣ် မ့ၢ်ထံကီၢ်တဘ့ၣ်လၢအဖီၣ်ဒိၣ်ဒံးကီၢ်ပယီၤဒံးနီၤ သုနာ်တနာ်နီၤ ဖဲန့ၣ်အခါန့ၣ် အဝဲသ့ၣ်အ population အါတလၢနီၤ တုၤဒၣ်လဲာ်လၢနီၤ အဝဲသ့ၣ်ကအီၣ်တၢ်န့ၣ် တၢ်သးဝံၤလီၤဒိအိၣ်ထီၣ်လၢအဝဲသ့ၣ်ထံလီၢ်ကီၢ်ပူၤနီၤ ကအီၣ်တၢ်တအိၣ်ဘၣ်ဒီး population အါတလၢအဃိန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် China One Child Policy နီၤ အဝဲန့ၣ် ဟံးဖိန့ၢ်ဒၣ်ထဲတဂၤဧိၤလီၤနီၤ အါန့ၢ်တဂၤတသ့ဘၣ် ဒ်သိးက control ဝဲဒၣ် population အဂီၢ် ဒီးမၤဝဲဒၣ်ဒ်န့ၣ်အနံၣ်နီၤ 30 40 တီၢ်ပူၤန့ၣ်နီၤ ခဲအံၤန့ၣ်နီၤ အ population ဘၣ်လီၤဘၣ်စး ဒီးအဝဲန့ၣ် အမုၢ်ကျိၤဝဲၤကွာ်မ့ၢ် technology မ့ၢ်လဲၤထီၣ်လဲၤထီခဲလၢာ် ဘၣ်ဆၣ်ဒီးဘၣ်ကွၢ်ဆၢၣ်မဲာ်ဒၣ်တမံၤနီၤ ဖဲလၢအဝဲသ့ၣ်ဒုးအိၣ်ထီၣ်ဝဲဒၣ် one child policy အခါန့ၣ်နီၤ ပှၤကိးဂၤဒဲးသးလီဝဲဒၣ်ဖိလၢအပိာ်ခွါလီၤ တသးလီဝဲဒၣ်ဖိပိာ်မုၣ်ဘၣ် ဘၣ်မနုၤဃိလဲၣ်နီၤ လၢတရူးအတၢ်ဆဲးတၢ်လၤအလုၢ်အလၢ်န့ၣ်နီၤ ဖိလၢအပိာ်ခွါန့ၣ် အဝဲကကွၢ်ထွဲဝဲဒၣ်ဟံၣ်ဖိဃီဖိအမိၢ်ပၢ် ဒီးအမါမ့ၢ်အိၣ်န့ၣ် ကဟဲက့ၤကိးဝဲဒၣ်လၢဟံၣ် မ့မ့ၢ်ပိာ်မုၣ်န့ၣ် တၢ်ဘၣ်ဟ့ၣ်လီၤကွံာ်လၢအဝၤ အဃိသတးန့ၣ်နီၤ ဖိသၣ်ပိာ်မုၣ်သ့ၣ်တဖၣ်န့ၣ်နီၤ တၢ်ကူၣ်မၤသံအီၤ မ့တမ့ၢ်န့ၣ် တၢ်လဲၤတၢၤဝဲဒၣ်အီၤလၢနီၤ ပတဲတၢ်လဲၣ် ပှၤမိၢ်ပၢ်တအိၣ်အဟံၣ်နီၤ ဖိၣ်ဃဲအဟံၣ် ဒီးပှၤလၢအကိာ်မုၢ်နုာ်ဒီးထံဂုၤကီၢ်ဂၤသ့ၣ်တဖၣ် လဲၤဟံးန့ၢ်ကွၢ်ဖိဝဲနီၤ. အဃိသတးန့ၣ် လၢယဟဲတုၤသီသီလၢ Houston, Texas အခါန့ၣ်နီၤ အိၣ်ဝဲဒၣ်ဒီး China community နီၤ ဒီးတရူးဝဲဒၣ်အါမး ယလဲၤထီၣ်ဝဲဒၣ် EL ကၠိန့ၣ်နီၤ ဘၣ်ဃးဝဲဒၣ်တရူးမုၣ်တဘျုးဂၤနီၤ ဒီးအဝဲန့ၣ်တရူးခွါသ့ၣ်မ့ၢ်နီၤ ဒီးယသံကွၢ်ဒီပုၢ်ဝဲၢ်ပှဲၤဂၤလဲၣ် အဝဲသ့ၣ်တဲယၤဒီပုၢ်ဝဲၢ်အိၣ်တဂၤလဲၣ်လဲၣ် ဒီးဖဲန့ၣ်အခါန့ၣ် ယသးတပၢၢ်ထီၣ်ဒ်လၢအဝဲသ့ၣ်အိၣ်ဝဲဒၣ်ဒီး one child policy ဝဲ ဆိကမိၣ် ဒီးပှၤတဒူၣ်အံၤ ဒီပုၢ်ဝဲၢ်အိၣ်တဂၤလဲၣ်လဲၣ်တၢ်လဲၣ်နီၤ လၢခံမးန့ၣ်နီၤ ယနီၤဘၣ်က့ၤလၢ အဝဲသ့ၣ်အထံကီၢ်ကဲဒၣ် one child policy ဘၣ်ဆၣ်ဒီးက့ၤဆီတလဲက့ၤဝဲခဲအံၤန့ၣ် ဟံၣ်ဖိခံဂၤသၢဂၤသ့ၣ်သ့လံမ့ၢ်နီၤ ဘၣ်ဆၣ်ဒီးနီၤ တရူးကီၢ်ဝဲအံၤန့ၣ်နီၤ ထီဘိန့ၣ်နီၤ လၢတၢ်စံၣ်စိၤပူၤဒၣ်လဲာ် အဝဲသ့ၣ်အိၣ်ဒီးအစီၤလိာ်စီၤပၤဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢ ထီဘိန့ၣ် အဲၣ်ဒိးအဝဲန့ၣ် တလၢ်လီၤဝဲဒၣ်အစိကမီၤမ့ၢ်နီၤ. အဃိသတးန့ၣ်နီၤ တမ့ၢ်လၢအဝဲသ့ၣ်ဖီၣ်ဒီး တမ့ၢ်ဒၣ်တရူးကီၢ်န့ၣ် မ့ၢ်ဒၣ်ကီၢ်ကလီကလးတဘ့ၣ်ဘၣ်နီၤ. အဝဲသ့ၣ်အိၣ်ဝဲဒၣ်ဒီးအစီၤလိာ်စီၤပၤဒီးထံကီၢ်တဝဲန့ၣ် ဖးလဲၢ်လၢပျၢၤလၢကစၢၢ်လံၤလံၤမ့ၢ်နီၤ. အဃိသတးန့ၣ်နီၤ ပကကွၢ်စၢ်ဝဲနီၤ ခဲခဲအံၤန့ၣ်နီၤ တၢ်ကစီၣ်တခါပာ်ဖျါထီၣ်ဝဲဒၣ်လၢကီၢ်အမဲရကၤတၢ်ကစီၣ်လၢအမ့ၢ်ဝဲဒၣ်နီၤ အဝဲန့ၣ် MSNBC နီၤ တၢ်ကစီၣ်တဝဲနီၤ ပာ်ဖျါထီၣ်ဝဲဒၣ်လၢနီၤ Russia ဒီး China နီၤ Russia ဒီးတရူးဒၣ်ဝဲန့ၣ်နီၤ အဝဲသ့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်ကဖီၣ်လိာ်ဝဲဒၣ်အသးစုနီၤ လၢကဒုးအိၣ်ထီၣ်ဝဲဒၣ်နီၤ Lunar Space Station နီၤ Lunar န့ၣ် အကဲဝဲဒၣ်လါနီၤ Space Station န့ၣ်နီၤ မူပျီသန့နီၤ အဃိသတးန့ၣ်နီၤ တရူးလၢအကဲဒၣ်အမဲရကၤဒုၣ်ဒါ ဒီး Russia လၢကဲဒၣ်အမဲရကၤဒုၣ်ဒါ ဖီၣ်လိာ်စု လၢကမၤသကိးတၢ်လၢအဝဲန့ၣ် ကဒုးအိၣ်ထီၣ်ဝဲဒၣ် Lunar Space Station ဆိကမိၣ်စၢ်ဝဲနီၤ ဆိကမိၣ်စၢ်ဝဲဒုၣ်ဒါခံဖုဝဲအံၤန့ၣ်နီၤ က့ၤပာ်ဖှိၣ်သးန့ၣ် လီၤပျံၤဆံးအါလဲၣ်နီၤ ဒီးအဝဲန့ၣ်နီၤ တၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ တရူးကီၢ်ဒီး Russia န့ၣ်နီၤ အဝဲသ့ၣ်အၢၣ်လီၤဝဲဒၣ်နီၤ အသးလီၤပလိာ်ဝဲဒၣ်လၢနီၤ ကသူၣ်ထီၣ်ဝဲဒၣ်နီၤ space station မူပျီသန့လၢလါနီၤ လါအပူၤနီၤ ဒီးလၢအကပၤနီၤ ဒ်န့ၣ်နီၤ ဒီးအဝဲန့ၣ်မ့ၢ်ဝဲဒၣ်နီၤ တၢ်ပနီၣ်တခါလၢနီၤ အဝဲသ့ၣ်နီၤ ဆီတလဲဝဲဒၣ်နီၤ geopolitical နီၤ geo န့ၣ် အကဲဒၣ်လၢ လီၢ်ကဝီၤမ့ၢ်ဧါနီၤ political န့ၣ် ထံရူၢ်ကီၢ်သဲး အဃိသတးန့ၣ်နီၤ တရူးလၢအမ့ၢ်ဒၣ် ထံကီၢ်တဘ့ၣ်ဒီး Russia လၢအမ့ၢ်ထံကီၢ်တဘ့ၣ် အဝဲသ့ၣ်က့ၤဖီၣ်လိာ်သးဒီး ဆီတလဲဝဲဒၣ်နီၤ အဝဲန့ၣ် ဟီၣ်ခိၣ်ဒီဖျၢၣ် ပတဲတၢ်လဲၣ် တၢ်ဘၣ်ထွဲလၢအမ့ၢ်ဝဲဒၣ် ထံရူၢ်ကီၢ်သဲးနီၤ, ထံရူၢ်ကီၢ်သဲးဒီးတၢ်ဘၣ်ထွဲဒၣ်ဒီးကီၢ်အမဲရကၤနီၤ, ဒီးအဝဲန့ၣ် Russia agency နီၤ လၢအမ့ၢ်ဝဲဒၣ်နီၤ Roscosmos ဒၣ်ဝဲနီၤ အမ့ၢ်ဝဲဒၣ် space agency လၢ Russia န့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ agreement နီၤ အတၢ်တူၢ်လိာ်အၢၣ်လီၤဝဲဒၣ်ဒီး Chinese National Space Administration မ့ၢ်နီၤ တရူးကီၢ်မူပျီသန့နီၤ အဝဲန့ၣ် အကရၢဒၣ်ဝဲနီၤ လၢအဝဲသ့ၣ်ကမၤသကိးတၢ် ဒီးကဒုးအိၣ်ထီၣ်ဝဲဒၣ်နီၤ International Scientific Lunar Station နီၤ အဝဲန့ၣ် international စဲအ့ၣ်နီၤ အဝဲန့ၣ်မူပျီသန့မ့ၢ်နီၤ လၢလါအလိၤမ့ၢ်ဂ့ၤနီၤ လၢအကဝီၤအလိၤမ့ၢ်ဂ့ၤနီၤ ဒီးအတဲဝဲဒၣ်မ့ၢ်နီၤ memorandum ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်နၢ်ပၢၢ်ဝဲဒၣ်လၢနီၤ ပဒိၣ်ခံဖုဝဲအံၤနီၤ ဒီးအမ့ၢ်စ့ၢ်ကီးဝဲဒၣ်နီၤ တၢ်ပနီၣ်လၢ Russia ဒၣ်ဝဲနီၤ ထုးဖးကွံာ်အသးလၢ NASA နီၤ NASA န့ၣ်မ့ၢ်ဝဲဒၣ်ကီၢ်အမဲရကၤမူပျီသန့ အဝဲန့ၣ်ခိၣ်သ့ၣ်ဖးဒိၣ်မ့ၢ်ဧါနီၤ ဒီး NASA ဒီး Russia သ့ၣ်န့ၣ်နီၤ အဝဲသ့ၣ်မၤသကိးတၢ်လၢအပူၤကွံာ် 25 နံၣ်အတီၢ်ပူၤနီၤ 25 နံၣ်အတီၢ်ပူၤ ဘၣ်ဃးဝဲဒၣ်လၢနီၤ မူပျီ တၢ်ဟံးန့ၢ်ဝဲဒၣ်နီၤ တၢ်ဂ့ၢ်တၢ်ကျိၤ ဒီးတၢ်ဒုးအိၣ်ထီၣ်ဝဲဒၣ်မူပျီသန့မ့ၢ်ဂ့ၤ ဒီးဘၣ်ဃးဝဲဒၣ်တၢ်လဲၤလၢလါပူၤ technology သ့ၣ်တဖၣ်န့ၣ် အဝဲသ့ၣ်မၤသကိးတ့ၢ်တၢ် 25 နံၣ် ဒီးခဲခဲအံၤန့ၣ် Russia ဒၣ်ဝဲထုးဖးအသးဒီး NASA လၢအမ့ၢ်ဝဲဒၣ်ကီၢ်အမဲရကၤ ဒီးအဝဲန့ၣ်လဲၤမၤသကိးတၢ်ဒီးနီၤ တရူးနီၤ လၢမ့ၢ်ဒၣ် China နီၤ ဒီးအကဲထီၣ်သးန့ၣ် လၢခီၣ်ထံးန့ၣ်နီၤ NASA ဒၣ်ဝဲန့ၣ်နီၤ အဝဲသ့ၣ်နီၤ ကွဲမုာ်ဝဲဒၣ် Russia လၢကမၤသကိးတၢ်လၢနီၤ US တီခိၣ်ရိၣ်မဲဝဲဒၣ်နီၤ မူပျီ project မ့ၢ်နီၤ လါ တၢ်လဲၤထီၣ်ဝဲဒၣ်လၢလါပူၤ မူပျီ project လၢအမ့ၢ်ဝဲဒၣ်နီၤ Artemis နီၤ Artemis ကိးဝဲဒၣ် project တခါန့ၣ်နီၤ ဒီးအဝဲအံၤန့ၣ်နီၤ ခဲခဲအံၤန့ၣ်အီၤဒ်န့ၣ်နီၤ တရူးကီၢ်န့ၣ် အလဲၤလၢညါဝဲဒၣ်နီၤ လဲၤလၢညါဝဲဒၣ် ဘၣ်ဃးဝဲဒၣ်လၢ မူပျီသန့ တၢ်လဲၤထီၣ်လဲၤထီသ့ၣ်တဖၣ်န့ၣ်နီၤ အပူၤကွံာ်တစှၤလါဒံးဘၣ်န့ၣ်နီၤ အဝဲသ့ၣ်ပျၢ်လီၤစ့ၢ်ကီးဝဲဒၣ် အဝဲန့ၣ် အမူဖျၢၣ်ဒိလၢအမ့ၢ်ဒၣ် Chang'e 1 နီၤ လဲၤထီၣ်ဝဲဒၣ်လၢလါပူၤသ့ၣ် လဲၤထီၣ်ဝဲဒၣ်လၢအဝဲန့ၣ် မူဖျၢၣ်ဂီၤအပူၤသ့ၣ်နီၤ အဝဲသ့ၣ်ပျၢ်လီၤဝဲနီၤ အဃိသတးန့ၣ် အဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ တၢ်စိကမီၤတၢ်ဆီတလဲနီၤ တရူးကီၢ်ဒၣ်ဝဲန့ၣ်နီၤ ထုးန့ၢ်နီၤဝဲဒၣ် Russia ဒီးအစိကမီၤန့ၣ် ဒိၣ်ထီၣ်ဝဲဒၣ်နီၤ ဒီးလၢအပူၤကွံာ်န့ၣ်နီၤ Roscosmos မူဒါခိၣ်လၢအမ့ၢ်ဒၣ် Dmitry Rogozin နီၤ အဝဲ ပဲာ်အၢပဲာ်သီဝဲဒၣ် NASA နီၤ ဘၣ်ဃးဝဲဒၣ်လၢနီၤ တၢ်မၤသကိးတၢ်လၢမူပျီမ့ၢ်နီၤ လၢအမ့ၢ်ဝဲဒၣ်နီၤ space project ဒီးအတဲဝဲဒၣ်လၢနီၤ NASA န့ၣ်နီၤ တစဲးစးအဝဲသ့ၣ်ဂ့ၤဂ့ၤဘၣ် ဒိးစ့န့ၣ် အမဲရကၤဒၣ်ဝဲန့ၣ်နီၤ ပာ်ဝဲဒၣ် Russia နီၤ ဒ်အမ့ၢ်ဝဲဒၣ် ပတဲတၢ်လဲၣ် ဒုၣ်ဒါတဖုလီၤ ဒီးလၢတၢ်မၤသကိးမ့ၢ်ဂ့ၤနီၤ ပာ်ဝဲဒၣ်အဝဲသ့ၣ် ဒီးစဲးစးဒၣ်ဒ်သိး NATO မ့ၢ်နီၤ NATO န့ၣ် အကဲဒၣ်ထံ အဝဲန့ၣ် သုးတဖုလၢတၢ်ဒုးအိၣ်ထီၣ်ဝဲဒၣ်လၢနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝံၤအလီၢ်ခံနီၤ ဒီးဘၣ်မနုၤဃိလၢ Russia တဲဝဲဒၣ်လၢအဝဲ NASA လၢအမ့ၢ်ဒၣ်အမဲရကၤမူပျီသန့နီၤ အကရၢဒၣ်ဝဲ စဲးစးဝဲဒၣ်ဒ်န့ၣ်လဲၣ်နီၤ အဲၣ်ဒိးစံးတၢ်န့ၣ်နီၤ တဲဝဲဒၣ်လၢအတၢ်ပာ်အဝဲသ့ၣ်ဒ်သိးလၢ သိၣ်မှံနီၤ ဒ်န့ၣ်အသိးလီၤ လၢဘၣ်ဃးဝဲဒၣ်လၢသုးတပၤလီၤနီၤ တဟ့ၣ်ဝဲသ့ၣ်တၢ်ခွဲးတၢ်ယာ်မူနီဘၣ် အဃိသတးန့ၣ် အဝဲသ့ၣ်တဲဒၣ်လၢနီၤ လၢအပူၤကွံာ်နီၤ အနံၣ် 20 ဒၣ်ဝဲ ဒီးအဝဲသ့ၣ်မၤသကိးတၢ်လၢနီၤ ISS နီၤ လၢအမ့ၢ်ဒၣ် International Space Station နီၤ လၢကီၢ်အမဲရကၤနီၤ NASA ဒီးဒုးအိၣ်ထီၣ်ဒီးကွဲးမုာ်ဝဲဒၣ်နီၤ Russia လၢကမၤသကိးတၢ်နီၤ လၢန့ၣ်ဝံၤန့ၣ်နီၤ အဝဲန့ၣ် Russia သ့ၣ်တဖၣ်န့ၣ်နီၤ တအဲၣ်ဒိးမၤသကိးတၢ်ဒီးအမဲရကၤလၢၤဘၣ်နီၤ ဒီး Soviet Union ဒၣ်ဝဲနီၤ Soviet Union န့ၣ်နီၤ တမ့ၢ်ဝဲဒၣ် Russia တဘ့ၣ်ဘၣ် Soviet Union န့ၣ်နီၤ ကဲဝဲဒၣ်ထံကီၢ်လၢအအိၣ်ဝဲဒၣ်လၢ ပာ်ဃုာ်ဝဲဒၣ် Russia ဒီးထံကီၢ်အိၣ်ဝဲဒၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်နီၤ ခီအဝဲန့ၣ် ယက Google ဝဲဒၣ်နီၤ Soviet Union ထံကီၢ်သ့ၣ်တဖၣ်နီၤ ဘၣ်ဆၣ်ဒီးအါတက့ၢ်န့ၣ် ပှၤဆိကမိၣ်ဝဲဒၣ်လၢ Russia န့ၣ် အကဲဒၣ် Soviet Union မ့ၢ်နီၤ Soviet Union ဘၣ်မနုၤဃိလဲၣ် အဝဲကဲဝဲဒၣ် ထံကီၢ်လၢအဒိၣ်ကတၢၢ်တဘ့ၣ်လၢ Union အကျါမ့ၢ်နီၤ okay နီၤ ဒီး Soviet Union န့ၣ် မ့ၢ်ဝဲဒၣ်ထံကီၢ်သ့ၣ်တဖၣ်လၢအမ့ၢ်ဒၣ် Russia, Ukraine, Georgia နီၤ အဝဲန့ၣ်ထံကီၢ်မ့ၢ်နီၤ Georgia, Belarus, Uzbekistan နီၤ Armenia, Azerbaijan, Kazakhstan, Kyrgyzstan ထံကီၢ်မံၤခါအံၤဖးမးတဘၣ်လၢၤဘၣ်နီၤ Moldova နီၤ Turkmenistan, Tajikistan, ဒီး Libya နီၤ ထံကီၢ်သ့ၣ်တဖၣ်န့ၣ်နီၤ အကဲဝဲဒၣ် အိၣ်ဝဲဒၣ် အပာ်ဃုာ်ဝဲဒၣ်ဒီး ယဆိကမိၣ်အကဲဝဲဒၣ် မုၢ်ထီၣ်ယူရပၤ မုၢ်ထီၣ်ကလံၤစိးယူရပၤထံကီၢ်သ့ၣ်တဖၣ်အီၤနီၤ. အဃိသတးန့ၣ် အဝဲန့ၣ်ကဲဒၣ် Soviet Union မ့ၢ်နီၤ. ဒီး Soviet Union ဒၣ်ဝဲနီၤ လၢအပူၤကွံာ်နံၣ် 60 န့ၣ် အဝဲပျၢ်လီၤဝဲဒၣ် အဝဲသ့ၣ် ပှၤလဲၤလၢမူပျီပူၤနီၤ လဲၤထီၣ်ဒၣ်လၢလါပူၤလၢအမ့ၢ်ဒၣ် Yuri Gagarin နီၤ Yuri Gagarin နီၤ. ဒီးတၢ်ဝဲန့ၣ်နီၤ ဒုးပှံၢ်ထီၣ်ဝဲဒၣ်အမဲရကၤသ့ၣ်တဖၣ်အသးဒီး 8 နံၣ်ဝံၤအလီၢ်ခံမးန့ၣ်နီၤ အမဲရကၤဒၣ်ဝဲဆှၢထီၣ်ဝဲဒၣ်ပှၤလဲၤလၢလါပူၤမ့ၢ်နီၤ. အဃိသတးန့ၣ်နီၤ Moscow လၢအမ့ၢ်ဒၣ် Russia န့ၣ်နီၤ အဝဲသ့ၣ်တမ့ၢ်ဝဲဒၣ်ပှၤလၢအဆှၢဝဲဒၣ်တၢ်လၢဘၣ်ဃးဝဲဒၣ်တၢ်လဲၤလၢ လါပူၤသ့ၣ်မူပျီပူၤနီတဘျီဘၣ်နီၤ. ကဲဒၣ်ခဲခဲအံၤနာ်က့ အဝဲသ့ၣ်အိၣ်တ့ၢ်ဝဲဒၣ်လၢတရူးကီၢ်အလီၢ်ခံမ့ၢ်နီၤ. အဃိသတးန့ၣ် လီၤဂာ်ဝဲဒၣ်ဒ် Russia န့ၣ်နီၤ ဘၣ်ဃးဝဲဒၣ်လၢ မူပျီသ့ၣ်မတၤသ့ၣ်န့ၣ်နီၤ အဝဲသ့ၣ်န့ၣ် အမဲရကၤကွဲမုာ်အီၤ ဒီးအမၤသကိးတၢ်ဒီးအမဲရကၤ ဘၣ်ဆၣ်ဒီးအမဲရကၤဒိးဆိလၢအဖီခိၣ်ဒီး အမဲရကၤတဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤဘၣ်. အဃိသတးန့ၣ် ခဲခဲအံၤန့ၣ် အီၤဒ်န့ၣ် အဝဲသ့ၣ်အိၣ်တ့ၢ်ဒၣ်လၢပှၤလီၢ်ခံဒီးထံၣ်လၢ တရူးကီၢ်ဒ်န့ၣ်နီၤ လၢ technology တပၤန့ၣ် လဲၤလၢညါလံနီၤ. အဃိသတးန့ၣ်နီၤ အဝဲသ့ၣ်လၢ မ့ၢ်အိၣ်လၢအမဲရကၤအစုပူၤန့ၣ်နီၤ တမ့ၢ်လၢကဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. အဃိသတးန့ၣ် အဝဲသ့ၣ်က့ၤပီက့ၤဝဲဒၣ်ဒီးတရူးကီၢ်မ့ၢ်နီၤ. အဃိသတးန့ၣ် အဝဲသ့ၣ်က့ၤပီက့ၤဝဲဒၣ်လၢတရူးကီၢ် က့ၤမၤသကိးဝဲတၢ်ဒီးနီၤ တရူးကီၢ်နီၤ. ဒီးတဲဝဲဒၣ်အဝဲသ့ၣ်အတၢ်ပညိၣ်န့ၣ်မ့ၢ်နီၤ ကဒုးအိၣ်ထီၣ်ဝဲဒၣ်မူပျီသန့လၢအဝဲန့ၣ် ထံကီၢ်လၢနီၤ အဲၣ်ဒိးမၤသကိးတၢ်ဒီး အဲၣ်ဒိး ထံကီၢ်လၢအဲၣ်ဒိးမၤသကိးတၢ်လၢဘၣ်ဃးဝဲဒၣ်လၢမူပျီဒီးအဝဲန့ၣ် ဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်အဂီၢ်မ့ၢ်နီၤ. အဃိသတးန့ၣ် တဲဝဲဒၣ် အကဲဝဲဒၣ်ဒ်သိး diplomatic bargaining game မ့ၢ်နီၤ. Diplomatic န့ၣ် ကဲဝဲဒၣ် တၢ်ဟူးဂဲၤဝဲဒၣ်ထံရူၢ်ကီၢ်သဲးလၢတၢ်ကူၣ်ဘၣ်ကူၣ်သ့တပၤနီၤ. ပမ့ၢ်ဘၣ်တဲလၢအဝဲန့ၣ် မုၢ်ဆ့ၣ်မုၢ်ဂီၤန့ၣ် တၢ်ကတိၤတၢ်ဒုးတၢ်လၢစီၢ်နီၤခိၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် အါတက့ၢ်ထံကီၢ်သ့ၣ်န့ၣ် အဝဲသ့ၣ်ဒုးလိာ်သးလၢ ideology နီၤ. ရၤလီၤဝဲဒၣ်အဝဲသ့ၣ် ideology ဒီးရၤလီၤဝဲဒၣ်အဝဲသ့ၣ် ပတဲတၢ်လဲၣ် ဒုးတၢ်လၢစီၢ်နီၤခိၣ်မ့ၢ်နီၤ ဘၣ်ဃးဝဲဒၣ်လၢ စိၤဆၢကတီၢ်ခဲအံၤန့ၣ် အဃိသတးန့ၣ်နီၤ Russia က့ၤမၤသကိးတၢ်ဒီးတရူးန့ၣ်နီၤ မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဖးဒိၣ်တခါနီၤ. ဘၣ်မနုၤအဃိလဲၣ်နီၤ အမဲရကၤဒၣ်ဝဲနီၤ ဒုးဝဲဒၣ်တရူးတဖုလီၤန့ၣ်နီၤ ဘၣ်သ့ၣ်သ့ၣ်ကန့ၢ် ဒီးအမဲရကၤဒုးဝဲဒၣ် Russia တဖုလီၤန့ၣ် ဘၣ်သ့ၣ်သ့ၣ်ကန့ၢ် ဘၣ်ဆၣ်ဒီး Russia ဒီးတရူးက့ၤပာ်ဖှိၣ်သးန့ၣ်နီၤ အမဲရကၤကဒုးဝဲန့ၣ် ကကဲထီၣ်တၢ်ကီတၢ်ခဲဖးဒိၣ်ညါ ဒီးတၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ် ခါဆူညါန့ၣ် ပှၤခံဖုအံၤကမၤသကိးတၢ်ဒီးကဒုးဝဲဒၣ် ကီၢ်အမဲရကၤလၢ cyber attack မ့ၢ်နီၤ. ဘၣ်မနုၤအဃိလဲၣ် ထီဘိန့ၣ် Russia မ့ၢ်ဂ့ၤ တရူးကီၢ်မ့ၢ်ဂ့ၤန့ၣ်နီၤ အဝဲသ့ၣ်ကျဲးစၢး hack ဝဲဒၣ်အမဲရကၤအဝဲန့ၣ် အ government သ့ၣ် အ computer သ့ၣ်မတၤသ့ၣ်မ့ၢ်နီၤ ဒီးအဝဲန့ၣ် cyber space သ့ၣ်နီၤ တၢ်ဂ့ၢ်တၢ်ကျိၤသ့ၣ်န့ၣ် အဝဲသ့ၣ်ကျဲးစၢးဃုာ်န့ၢ်ဝဲနီၤ. အဃိသတးန့ၣ်နီၤ ကီၢ်အမဲရကၤန့ၣ် ထီဘိန့ၣ် ကဘၣ်ဒီတဒၢဝဲဒၣ်သးဒီး ကဘၣ်ကျဲးစၢးတြီဝဲဒၣ်အဝဲသ့ၣ်တဖၣ်အံၤနီၤ. ဘၣ်ဆၣ်ဒီးပှၤခံဖုမ့ၢ်ပာ်ဖှိၣ်သးန့ၣ်နီၤ အဂ့ၢ်ကဆူၣ်ထီၣ်ဒီးကအၢထီၣ်ကနၣ်ဒိၣ်န့ၢ်ဒံးအလီၢ်မ့ၢ်နီၤ. အဃိသတးန့ၣ် တၢ်ဘၣ်ယိၣ်ဝဲဒၣ်တခါ ဒီးဆူညါတခါန့ၣ်နီၤ အဝဲန့ၣ်တရူးကီၢ်ဒၣ်ဝဲနီၤ အဝဲ အတၢ်စိကမီၤလၢဟီၣ်ခိၣ်ဖီခိၣ်န့ၣ် ဒိၣ်ထီၣ်နီၤ ဒိၣ်ထီၣ်ဒီး ပှၤလၢအကဲဝဲဒၣ်အသကိးလၢအပူၤကွံာ်သ့ၣ်တဖၣ်န့ၣ်နီၤ အဝဲကဲထီၣ်က့ၤဝဲဒၣ်လၢပတဲတၢ်လဲၣ်အဒုၣ်အဒါနီၤ ဒီးပှၤလၢအမၤသကိးတ့ၢ်တၢ်လၢအပူၤကွံာ်သ့ၣ်တဖၣ်စ့ၢ်ကီးနီၤ တဲဖျါထီၣ်က့ၤဝဲဒၣ်နီၤ တရူးကီၢ်အဂ့ၢ်အကျိၤနီၤ လၢအဝဲသ့ၣ်မၤစၢၤသ့ၣ်ဝဲဒီးခဲအံၤန့ၣ်နီၤ VOA ဒၣ်ဝဲပာ်ဖျါထီၣ်ဝဲဒၣ် article တခါမ့ၢ်နီၤ လံာ်တၢ်ကွဲးတခါနီၤ ခိၣ်တီမ့ၢ်ဝဲဒၣ်နီၤ PRC နီၤ Drive for Global Power Turn Former Friends to Foes နီၤ PRC န့ၣ်နီၤ အကဲဝဲဒၣ် People's Republic of China နီၤ အဃိသတးန့ၣ် ပကိးဝဲဒၣ်တရူးတရူးနီၤ China China လီၤ ဘၣ်ဆၣ်ဒီးအဝဲအမံၤလၢလၢပှဲၤပှဲၤန့ၣ်နီၤ People's Republic of China, sorry, People Republic of China မ့ၢ်နီၤ အဝဲန့ၣ် PRC အဝဲန့ၣ်တရူးကီၢ်နီၤ ဒီးတဲဝဲဒၣ်မ့ၢ်နီၤ အမဲရကၤ journalist လၢအမၤတၢ်နီၤ အထၢတၢ်ကစီၣ်လၢတရူးကီၢ်နီၤ လၢအပူၤကွံာ်အနံၣ် 20 အတီၢ်ပူၤနီၤ အဝဲပာ်ဖျါထီၣ်ဝဲဒၣ်နီၤ တဲဒၣ်ခဲခဲအံၤန့ၣ်မ့ၢ်နီၤ လီၤဂာ်ဝဲဒၣ်လၢနီၤ ထံကီၢ်အဂုၤအဂၤသ့ၣ်တဖၣ်န့ၣ်နီၤ ကဘၣ်ကွၢ်ဝဲဒၣ်တရူးကီၢ်နီၤ ကဘၣ်ကွၢ်ဝဲဒၣ်တရူးကီၢ်ဒီး ကဘၣ်ပာ်ဝဲဒၣ်မဲာ်ချံလၢတရူးကီၢ်အလိၤ ဒ်သိးလံာ်မိၢ်ဃါအသိးမ့ၢ်နီၤ စံးတၢ်န့ၣ် ကဘၣ်စိာ်မဲာ်စိာ်နါမ့ၢ်နီၤ ဒီးအဝဲန့ၣ် ဒ်န့ၣ်အသိးနီၤ ပှၤ Canada ဖိလၢအမၤသကိးတ့ၢ်တၢ်ဒီးတရူးသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်ဆီတလဲက့ၤဝဲဒၣ်နီၤ အတၢ်ထံၣ်လၢတရူးအဖီခိၣ်မ့ၢ်နီၤ ဒီးအမဲရကၤ journalist လၢအမ့ၢ်ဒၣ် Michael Schulman ဒၣ်ဝဲနီၤ အဝဲတဲဝဲဒၣ်လၢ အဝဲန့ၣ် ကွဲးဝဲဒၣ်တရူးကီၢ်အဂ့ၢ်နီၤ လၢအဝဲန့ၣ် တၢ်ကစီၣ်သန့လၢအမ့ၢ်ဒၣ် political အပူၤန့ၣ်နီၤ, ပာ်ဖျါထီၣ်ဝဲဒၣ်လၢတရူးကီၢ်န့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်လၢခဲခဲအံၤန့ၣ်မ့ၢ်နီၤ တၢ်ကဘၣ်ကွၢ်အီၤလၢမဲာ်ချံလၢအခုၣ်မ့ၢ်နီၤ စံးတၢ်န့ၣ် အကဲဝဲဒၣ်အလီၤပျံၤထီၣ်မ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ ပှၤလၢအကွဲးဝဲဒၣ်နီၤ တရူးကီၢ်အဂ့ၢ်အကျိၤသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်အတၢ်ကွဲးလၢတရူးကီၢ်အဖီခိၣ်န့ၣ်နီၤ ဆီတလဲသးမ့ၢ်နီၤ. အဒိလၢအပူၤကွံာ်န့ၣ်နီၤ ကကွဲးဖုတရူးကီၢ်န့ၣ် မ့ၢ်ထံကီၢ်ဒ်အံၤဒ်ဘၣ်လၢအမုာ်အခုၣ်ဧါနီၤ, ဒီးပှၤလၢအမၤသကိးတၢ်မုာ်ဧါ, ဘၣ်ဆၣ်ဒီးခဲခဲအံၤန့ၣ်နီၤ တၢ်သ့ၣ်တဖၣ်န့ၣ် ဆီတလဲနီၤ. ဒီးအဝဲန့ၣ် တဲဝဲဒၣ်အါတက့ၢ်န့ၣ်နီၤ အက့ၤကဲထီၣ်က့ၤဒၣ်လၢအခံးတပၤမ့ၢ်နီၤ လၢအတဂ့ၤဘၣ်တပၤနီၤ. ဒ်န့ၣ်အသိးနီၤ တရူးအ president လၢအမ့ၢ်ဒၣ်နီၤ Xi Jinping စ့ၢ်ကီးနီၤ အဝဲမ့ၢ်ဝဲဒၣ် ခိၣ်နၢ်တဂၤလၢနီၤ အအဲၣ်ဒိးဆီတလဲဝဲဒၣ် democratic value မ့ၢ်နီၤ democracy အလုၢ်အပှ့ၤသ့ၣ်တဖၣ်နီၤ. ဒီးအဝဲအဲၣ်ဒိးရၤလီၤဝဲဒၣ် တရူးကီၢ်တဝဲ ideology မ့ၢ်နီၤ လၢကဒိးဘၢက့ၤဝဲဒၣ်လၢနီၤ Western style နီၤ representative government နီၤ ကဒိးဘၢက့ၤဝဲဒၣ်လၢ ကီၢ်မုၢ်နုာ်ထံကီၢ်အဖီခိၣ်မ့ၢ်နီၤ. ဒီးအဝဲအဲၣ်ဒိးတဲဒၣ်လၢကီၢ်မုၢ်နုာ်န့ၣ်နီၤ ပအိၣ်ဝဲဒၣ်ဒီးတၢ်သဘျ့အါမးနီၤ, ဒီးပအိၣ်ဝဲဒၣ်ဒီးတၢ်သဘျ့သ့ၣ်တဖၣ်န့ၣ် အါတလၢန့ၣ်တဂ့ၤဘၣ်တၢ်တၢထီၣ်တၢလီၤကဲထီၣ်အဃိသတးန့ၣ် အဝဲအဲၣ်ဒိးရၤလီၤဝဲဒၣ်တၢ်လၢနီၤ ထံကီၢ်န့ၣ်နီၤ ကအိၣ်ဝဲ ကဘၣ်မ့ၢ်ဝဲဒၣ်ဒ်သိးပှၤပၢတၢ်တဂၤဘၣ်အိၣ်ဒီးအစိကမီၤလၢလၢပှဲၤပှဲၤလၢကကၠီၤဃာ်ဝဲဒၣ် တၢ်စိကမီၤတခါန့ၣ် ဘၣ်ဆၣ်ဒီးတၢ်ဝဲန့ၣ်မ့ၢ်တၢ်လီၤပျံၤန့ၣ် ပသ့ၣ်ညါလီၤ. ဘၣ်မနုၤဃိလဲၣ်နီၤ ပကစးဒိကနၣ်ဒၣ်ဖဲဖဲအံၤမ့ၢ်နီၤ. ဒီးအဝဲန့ၣ် ပှၤလၢအဝဲန့ၣ် အလဲၤမၤတၢ်လၢတရူးကီၢ်နီၤ ပှၤ Canada ဖိဒီးဝဲနီၤ အတဲဝဲဒၣ်မ့ၢ်နီၤ လၢအပူၤကွံာ်နီၤ အနံၣ် 40 နံၣ်နီၤ သးမၤသကိးတၢ်ဒီးတရူးကီၢ်မ့ၢ်နီၤ သးလဲၤဟးဝဲဒၣ်လၢတရူးကီၢ်အဆိကတၢၢ်တဘျီန့ၣ်ဒ် အဝဲန့ၣ် လဲၤဟးအဆိကတၢၢ်တဘျီန့ၣ် လၢ 1979 နီၤ ဒီးသးမၤစၢၤဝဲဒၣ်အဝဲသ့ၣ်လၢတၢ်သူၣ်ထီၣ်ဝဲဒၣ်နီၤ science နီၤ ဒီး technology capacity နီၤ တၢ်သူၣ်ထီၣ်ဝဲဒၣ် ပၢၤခါအဝဲန့ၣ် တၢ်သ့တၢ်ဘၣ်သ့ၣ်တဖၣ်နီၤ technology သ့ၣ်တဖၣ်န့ၣ်နီၤ ဘျီဒ်န့ၣ်နီၤ တဲဝဲဒၣ်လၢ သးကဲစ့ၢ်ကီးဝဲဒၣ်နီၤ vice president မ့ၢ်နီၤ ခံဂၤတဂၤလၢ Canada ဒီး China friendship မ့ၢ်နီၤ Canada ဒီးအဝဲန့ၣ် တရူးအတၢ်ရ့လိာ်သးမ့ၢ်နီၤ စးထီၣ်ဝဲဒၣ်လၢ 2014 တုၤလၢ 16 မ့ၢ်နီၤ အဝဲန့ၣ် Johnston နီၤ အဝဲတဲပျးဝဲဒၣ် VOA နီၤ ဒီးအဝဲတဲဒၣ်မ့ၢ်နီၤ Canada ဒီးတရူးန့ၣ် အိၣ်ဝဲဒၣ်ဒီးတၢ်စံၣ်စိၤလၢအဝဲသ့ၣ်အတၢ်ဘၣ်ထွဲလိာ်သးနီၤ စးထီၣ်ဝဲဒၣ်လၢ 1920, 1930 ဒီး 40 အပူၤသ့ၣ်နီၤ Canada ဒီးဝဲဆှၢဝဲဒၣ် missionary လၢအလဲၤဝဲဒၣ်လၢတရူးကီၢ်သ့ၣ်နီၤ ဒီးသးသ့ၣ်ညါဝဲဒၣ်နီၤ Doctor Robert McClure နီၤ လၢအမ့ၢ်ဝဲဒၣ်နီၤ missionary တဂၤနီၤ ဒီးအဝဲတဲဝဲဒၣ်လၢတရူးကီၢ်အဂ့ၢ်န့ၣ်ထီဘိနီၤ ဒီးအဝဲန့ၣ် Johnston လၢအကတိၤတဲပျးဝဲဒၣ်နီၤ VOA တၢ်ကစီၣ်တဂၤအံၤန့ၣ်နီၤ တဲဝဲဒၣ်လၢနီၤ ဘၣ်ဆၣ်ဒီးနီၤ အဝဲန့ၣ် Canada ဒီးအဝဲန့ၣ် တရူးနီၤ အတၢ်ဘၣ်ထွဲန့ၣ်မ့ၢ်နီၤ ဆီတလဲသးမ့ၢ်နီၤ စးထီၣ်ဝဲဒၣ်လၢနီၤ 2012 မ့ၢ်နီၤ ဘၣ်ဃးဝဲဒၣ်လၢနီၤ 2012 နီၤ ဆူမဲာ်ညါ ဒီး ဟဲဆူမဲာ်ညါတပၤအံၤမ့ၢ်နီၤ တၢ်ဘၣ်ထွဲဆီတလဲလိာ်သးမ့ၢ်နီၤ ဒီးလၢနံၣ်သ့ၣ်တဖၣ်အပူၤန့ၣ်နီၤ တဲဝဲဒၣ်လၢသးမၤသကိးတၢ်လၢပဒိၣ်နီၤ ဒီးအါတက့ၢ်န့ၣ် သးမၤသကိးတၢ်လၢ Canada ပဒိၣ်ဒီးတရူးနီၤ အဘၢၣ်စၢၤလၢမၤစၢၤဝဲဒၣ်တရူးသ့ၣ်တဖၣ်လၢကသူၣ်ထီၣ်ဘှီထီၣ်ဝဲဒၣ်နီၤ technology နီၤ တၢ်သ့တၢ်ဘၣ်သ့ၣ်တဖၣ်နီၤ တၢ်တ့ထီၣ်တၢ်ကလုာ်ကလုာ်လၢမုၢ်မဆါတနံၤနီၤ phone သ့ၣ်ဧါနီၤ တၢ်တ့ထီၣ်ကဘီဧါနီၤ technology တၢ်သ့ၣ်တဖၣ်န့ၣ်နီၤ ဘျီဒ်န့ၣ်နီၤ တဲဒၣ်လၢ ဘၣ်ဆၣ်ဒီးနီၤ သးတၢ်ဆိကမိၣ်န့ၣ်မ့ၢ်နီၤ ဆီတလဲက့ၤမ့ၢ်နီၤ ဖဲလၢနီၤ အဝဲသ့ၣ်ဖီၣ်ဝဲဒၣ် Canada နီၤ ပှၤ Canada ဖိခံဂၤလၢအမ့ၢ်ဒၣ် Michael Kovrig ဒီး Michael Spavor နီၤ စးထီၣ်လၢဖဲန့ၣ်န့ၣ်မ့ၢ်နီၤ သးတၢ်ပာ်သးလၢတရူးကီၢ်အဖီခိၣ်န့ၣ်နီၤ ဆီတလဲကွံာ် ဘၣ်မနုၤဃိလဲၣ်နီၤ တဲဒၣ်လၢ အဖီၣ်ဝဲဒၣ်ပှၤ Canada ဖိခံဂၤန့ၣ်နီၤ ဘၣ်ဃးဝဲဒၣ်လၢ Huawei နီၤ Huawei executive တၢ်ဖီၣ်ဝဲဒၣ်လၢ Vancouver အဂ့ၢ်ဖဲန့ၣ် ဒီးဖီၣ်ဝဲဒၣ် Canada ဖိခံဂၤနီၤ ဒီးတဲဝဲဒၣ်မ့ၢ်နီၤ သးကတိၤသကိးတၢ်လၢသးသကိးလၢ Shanghai နီၤ Shanghai ဘၣ်ဃးဝဲဒၣ်လၢတၢ်ဖီၣ်ဃာ်ဝဲဒၣ် ပှၤ Canada ဖိခံဂၤ ဒီးသးသကိးလၢအမ့ၢ်ဒၣ်တရူးဒၣ်ဝဲနီၤ တဲဒၣ်လၢမ့ၢ်နီၤ အဝဲန့ၣ် နကဖုးဘၣ်သးလၢနီၤ တရူး တရူးပဒိၣ်ဒၣ်ဝဲနီၤ အထၢဃာ်ဝဲဒၣ်ပှၤမံၤန့ၣ် အိၣ်ဝဲဒၣ် ပှၤ Canada ဖိအမံၤန့ၣ် အိၣ်ဝဲဒၣ်လၢအကယၤ လၢအဝဲသ့ၣ်မ့ၢ်အဲၣ်ဒိးဖီၣ်ဝဲန့ၣ် ဖီၣ်ဝဲဒၣ်သ့တဘျီဃီခဲအံၤလီၤနီၤ. တဲဒၣ်လၢတၢ် control ဃာ်ဒၣ် phone သ့ၣ်နီၤ တၢ်သ့ၣ်နီၤ. အဃိသတးန့ၣ်နီၤ spy ဝဲဒၣ်ပှၤ phone နီၤ ပှၤတၢ်ဟူးတၢ်ဂဲၤ activity နီၤ. အဃိသတးန့ၣ် တဲဒၣ်လၢနီၤ သးနာ်ဝဲဒၣ်လၢနီၤ ထံဂုၤကီၢ်ဂၤလၢအဝဲသ့ၣ်မၤဝဲဒၣ်ဒ်အံၤစ့ၢ်ကီးကအိၣ်မ့ၢ်နီၤ. အဃိသတးန့ၣ် ဖဲလၢသးက့ၤကဒါက့ၤလၢ Canada န့ၣ်နီၤ အဝဲန့ၣ်ပှၤအဂၤစ့ၢ်ကီးတဲပျါပှၤနီၤ ဘၣ်ဃးဝဲဒၣ်လၢနီၤ ဘၣ်ဃးဝဲဒၣ်လၢတရူးကီၢ်တဝဲကဖီၣ်ဝဲဒၣ်ပှၤနီၤ အမံၤသ့ၣ်တဖၣ်လၢအဝဲသ့ၣ်နီၤ အဝဲန့ၣ် ရဲၣ်လီၤဃာ်ဝဲမ့ၢ်နီၤ. အဃိသတးန့ၣ်နီၤ စးထီၣ်လၢဖဲန့ၣ်မ့ၢ်နီၤ သးတၢ်ပာ်သးဆီတလဲဝဲဒၣ်နီၤ လၢ Beijing အဖီခိၣ်မ့ၢ်နီၤ. ဒီးတဲဝဲဒၣ်လၢအခီၣ်ထံးန့ၣ်မ့ၢ်နီၤ တရူးဖိသ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်လၢ သးမၤသကိးတၢ်ဒီးအမုာ်ဒီးအဝဲန့ၣ် သးထံၣ်ဝဲဒၣ်လၢနီၤ တၢ်မၤစၢၤလၢပဟ့ၣ်အီၤန့ၣ် အဝဲသ့ၣ်တတဲအါတၢ်ဘၣ်တူၢ်လိာ်ဝဲဒၣ်ခဲလၢာ်ခဲဆ့ ဘၣ်ဆၣ်ဒီးလၢခံန့ၣ်တမ့ၢ်လၢဒ်န့ၣ်ဘၣ်နီၤ တဲဒၣ် အဝဲသ့ၣ်နီၤ သးလီဝဲဒၣ်အဝဲသ့ၣ်အ side ဖိလၢအဂ့ၤကတၢၢ်နီၤ ပှၤလၢအသးလီဝဲန့ၣ် အကစၢ်ဃုဝဲနီၤ အဲၣ်ဒိးဝဲဒၣ်လၢ side ပှၤ side ဖိလၢ ဝဲန့ၣ် ကီၢ် Canada လၢအဂ့ၤကတၢၢ်လၢအကျၢၤကတၢၢ်နီၤ ဒီးကွၢ်လၢပှၤဟ့ၣ်အီၤန့ၣ် အဝဲသ့ၣ်တမၤလၢၤဘၣ်နီၤ. အဃိသတးန့ၣ် တဲဒၣ်ခဲခဲအံၤန့ၣ်မ့ၢ်နီၤ တရူးကီၢ်ဒၣ်ဝဲန့ၣ်နီၤ အဲၣ်ဒိးဝဲဒၣ်လၢနီၤ technology သ့ၣ်မတၤသ့ၣ်န့ၣ် ကလဲၤဝဲဒၣ်ဒ်အဝဲသ့ၣ်အတၢ်ရဲၣ်တၢ်ကျဲၤအတၢ်ဘၣ်သးအသိးလီၤမ့ၢ်နီၤ. အဃိသတးန့ၣ်မ့ၢ်နီၤ အကဲဝဲဒၣ်တရူးကီၢ်န့ၣ်နီၤ အဝဲသ့ၣ်ကျဲးစၢးဟံးန့ၢ်တၢ်သ့တၢ်ဘၣ်လၢပှၤအိၣ်နီၤ ဒီးတုၤမ့ၢ်လၢအဒိးန့ၢ်ဘၣ်ဝဲလံန့ၣ်နီၤ တၢ်သ့တၢ်ဘၣ်သ့ၣ်တဖၣ်န့ၣ် အဝဲသ့ၣ်နီၤ ထုးဖျီကွံာ်ဝဲဒၣ်ပှၤလၢအမၤစၢၤအီၤ ဘျီဒ်န့ၣ် တၢ်သ့တၢ်ဘၣ်သ့ၣ်တဖၣ်န့ၣ် သူဝဲဒၣ်လၢကထီဒါက့ၤဝဲဒၣ်လၢနီၤ ပှၤမၤစၢၤအီၤမ့ၢ်ဂ့ၤ ဒီးဟီၣ်ခိၣ်ချၢပှၤအဂၤသ့ၣ် ထံကီၢ်အဂၤသ့ၣ်တဖၣ်မ့ၢ်ဂ့ၤ လၢအဝဲသ့ၣ်ကရၤလီၤဝဲဒၣ်တၢ်စိကမီၤအဂီၢ်နီၤ. ဒီးသုမ့ၢ်ဒိကနၣ်ဒၣ်တၢ်ကစီၣ်န့ၣ် လၢအပူၤကွံာ်နီၤ ဆိကမိၣ်တလါ အပူၤကွံာ်တလါအပူၤန့ၣ်နီၤ အဝဲန့ၣ် Samsung Company နီၤ လၢ South Korea နီၤ ကလံၤထံး Korea ဒီးအဝဲန့ၣ် technology company အဂၤသ့ၣ်တဖၣ်စ့ၢ်ကီး အဝဲသ့ၣ်ဘၣ်ယိၣ်ဘၣ်ဘှီဝဲဒၣ်လၢနီၤ တရူးဒၣ်ဝဲန့ၣ်နီၤ ကျဲးစၢးဃုန့ၢ်ဝဲဒၣ်နီၤ Korea ဖိသ့ၣ်တဖၣ်လၢအမၤတၢ်လၢအဝဲသ့ၣ် company တဖၣ် ဒ်သိးကဃုန့ၢ်ဝဲဒၣ်တၢ်သ့တၢ်ဘၣ်သ့ၣ်တဖၣ်အံၤ ဒီးကမၤဒိၣ်ထီၣ်လဲၤထီၣ်ဝဲဒၣ်အဝဲသ့ၣ်အ technology ဒီးကလဲၤမဲာ်ညါဝဲဒၣ်လၢထံကီၢ်သ့ၣ်တဖၣ်အံၤအမဲာ်ညါမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တရူးကီၢ်နီၤ အဝဲန့ၣ်လၢ အဒိၣ်ထီၣ်လဲၤထီၣ်တဘ့ၣ်ဒီးအလီၤပျံၤထီၣ်မ့ၢ်နီၤ. ဒီးတနံၤညါအံၤန့ၣ်နီၤ ယကတိၤသကိးတၢ်ဒီးယ professor လၢအဝဲမ့ၢ်ဝဲဒၣ်သုးနီၤ ဒီးပှၤတဂၤအံၤန့ၣ် အဝဲဒိးန့ၢ်ဘၣ် degree တဘျုးခါဘၣ်ဃးလၢ law မ့ၢ်နီၤ လၢယ professor တဂၤန့ၣ် ဒီးအဝဲတဲဒၣ်မ့ၢ်နီၤ တရူးန့ၣ်မ့ၢ်နီၤ အဝဲန့ၣ်လီၤပျံၤမ့ၢ် လီၤပျံၤသပှၢ်လီၤနီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်န့ၣ်နီၤ အမၤတၢ်န့ၣ်မ့ၢ်နီၤ တၢ်သ့ၣ်ညါပာ်ကဲဝဲဒၣ်ဒ်သိးပှၤဂၤနီၤ အထံကီၢ်အခိၣ်ဃၢၤန့ဆၢၣ်သ့ၣ်တအိၣ်ဘၣ်နီၤ. ဒ်သိးတၢ်ကဲထီၣ်သးလၢကီၢ်ပယီၤခဲအံၤနီၤ တရူးတခဲဘၣ်ကီၢ်ပယီၤဖိသံပှဲၤဂၤလဲၣ်နီၤ အဝဲသ့ၣ်ခဲဝဲဒၣ်လီၤလၢအတၢ်ဘၣ်ဘျုးလီၤမ့ၢ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ် ဟီၣ်ခိၣ်ချၢတၢ်အိၣ်သး ဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ်လၢကိၢ်ကိၢ်လၢၤလၢၤလၢ ပှၤအါဂၤသ့ၣ်ညါဒီးပကြၢးသ့ၣ်ညါမ့ၢ်နီၤ. အဃိသတးန့ၣ် ယဟ့ၣ်ခီဟ့ၣ်နီၤသုမ့ၢ်နီၤ. တၢ်သံကွၢ်အိၣ်ဧါ. ပှၤလၢအဃုတၢ်အၢန့ၣ်နီၤ ကတုၤလၢတၢ်ဟးဂီၤနီၤ အမ့ၢ်နီၤ ဘၣ်ဆၣ်ဒီးပှၤလၢအဃုတၢ်အၢတဖၣ်တတုၤဒ်တၢ်ဟးဂီၤဘၣ်န့ၣ် အဝဲသ့ၣ်မၤသံဝဲဒၣ်ပှၤလၢအတဃုတၢ်အၢဘၣ်ဒီဒူၣ်ညါမ့ၢ်နီၤ. အဝဲန့ၣ်မ့ၢ်တၢ်လီၤသးအုးတခါမ့ၢ်နီၤ. နၤလၢဂ့ၤကိးဂၤဒဲးလီၤနီၤ. Okay တၢ်ဘျုးဒိၣ်မးနီၤ. အဝဲအံၤန့ၣ်မ့ၢ်ဝဲဒၣ်နီၤ တရူးကီၢ်အစိကမီၤဒိၣ်ထီၣ်အဂ့ၢ်နီၤ, ဒီးတၢ်မၤသကိးက့ၤဝဲဒၣ်လၢနီၤ Russia အဂ့ၢ်နီၤ. ဒီးခဲခဲအံၤန့ၣ်နီၤ ပက break ဝဲဒၣ်နီၤ 2 minutes ဒီးပကလဲၤဝဲဒၣ်နီၤ တၢ်ကစီၣ်လၢအမ့ၢ်ဝဲဒၣ်နီၤ ကီၢ်ပယီၤတၢ်ကစီၣ်သ့ၣ်တဖၣ်ဒ်ညီနုၢ်အသိး. အဃိသတးန့ၣ်နီၤ သုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်တဘျီဒီးကီၢ်သူလ့ၤ Today မ့ၢ်ဂ့ၤနီၤ, တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်စ့ၢ်ကီး thumbs up ဒီးကွဲးလီၤစ့ၢ်ကီးဝဲဒၣ် comment ဒီးအိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတခါန့ၣ်တက့ၢ်. တၢ်ဘျုးကိးဂၤ.